လၢ အိၣ်တကံလံ အိၣ်တကံ အိၣ်တကံ, ဘၣ်တကံတံၢ်ဒီး သးတၢ်ပညီခီမီ, ဖဲန့ၣ်ဖးယိၤ, တဲဒံး တဲ တဲ တကး က့ၤန့ၣ်လီၤ, တၢ်နံၤလီၤဒုးခီတီၤဖိသရၣ်တၢ်လဲၤခီဖျိ, အကၢ် အိၣ်တကံ အိၣ်တကံ ခဲမုၢ်ဆ့ၣ်န့ၣ် တၢ်ဘူၣ်တၢ်ဘါနီၤ, အဝဲသ့ၣ်အိၣ်ဝဲတၢ်ချံသးလၢလိၣ်လိၣ်ဘၣ်ယၤလၢယၤန့ၣ် တၢ်ကိၢ်လံတကံ, ကပၢလီၤယၤန့ၣ်, ဝဲယလဲၤဂီၢ်တရီး မုၢ်ကတၢၢ်ကပၢလီၤဆူမးလီၤဆူလီၤ, ယလဲၤကိးဝဲ မုၢ်ကတိၢ်ဖးအံၤတၢ်မၤမ့ၢ်ချံအိၣ်လီၤပာ်တၢ် ဆိဘၣ်အံၤမံက့ၤလီၤမးလံ, တဲတၢ်ကျါန့ၣ်ဟါ, တဟါညါအံၤယၤ, ယၤဒ်ယပာ်ဝဲလီၤလၢပှၤကျါ, ယဒိၣ်ဖိ, ယဒိၣ်ဖိခံဂၤလၢာ်လီၤ အဝဲ, အဲတိၢ်လီၤပသၢဝီပသၢဝါ, ဘျီန့ၣ်အိၣ်တကံပှဲၤလံန့ၣ်နီၤ ပှၤဖီအီၣ်တၢ်ဖိ, ခဲမုၢ်ဆ့ၣ်န့ၣ် ပကမၤတၢ်စံးဘျုးစံးဖှိၣ်လၢယတံၤ ဒ့ဖးအဟံၣ်မး, တံၤဒ့ဖးအပၢ်ကမၤတၢ်စံးဘျုးစံးဖှိၣ်, ယဒိၣ်ဖိ, ယဒိၣ်ဖိဒ့ဖးမး, လၢအံၤဒီးလၢဂၤဟီဒီးအဝဲ, တၢ်က့ၤတုၤလၢဒၢးနီတဘျီဘၣ်, နီၢ်ဒိကွၢ်မ့ၢ်သီၣ်ဒီးပှၤမ့ၢ်ယီၤလီၤကပၢၤန့ၣ် အဝဲဘၣ်လွဲၤလံ, ဒီလါက့ၤတုၤလံ, ပှၤမ့ၢ်ယီၤလီၤကပၢၤန့ၣ် နကွၢ်မဲာ်ဘျး, စးလၢယဟဲက့ၤန့ၣ် အဝဲ, ဘၣ်ပိာ်ယခံမးမးလီၤ, ပိာ်ယခံဘၣ်မ့ၢ်ဝဲတကဲထီၣ်ဘၣ်အံၤ အတၢ်သးပှၢ်ဂၤဒ်လိၣ်ဘၣ်ဒၣ်လၢမၤတဘၣ်, အတၢ်သးပှၢ်, တၢ်အိၣ်ဖှိၣ်သရၣ်ဆိဒၣ်, ဟါ, ယၤဆံမယိလီၤ, တၢ်အိၣ်ဖှိၣ်သရၣ်ဆိဒၣ်, ပှၤလၢကလဲၤကဲဒုၣ်ဒါဟဲလီၤမၤတဘၣ်လၢ ဒုၣ်ဒါန့ၣ်ကါတမျိုးဂၤ, မၤဒုၣ်ဒါန့ၣ်ကါ, လၢအမါဂၤအီၤဒီး ပာ်ကျၢနၤတဲ, ပာ်ဆီၣ်ဒိးသးလၢတဲဖိဒံး, ဒီဖိန့ၣ် မ့ၢ်လၢတၢ်အိၣ်ဖှိၣ်သရၣ်တူၢ်လိာ်ဝဲလၢဒၢးဝါမး, တၢ်အိၣ်ဖှိၣ်သရၣ် ပဖဲဖီန့ၣ် တၢ်အိၣ်ဖှိၣ်သရၣ်အမံၤပှၢ်ဒီး, တတူၢ်လိာ်ဝဲလၢဟံၣ်ပူၤဘၣ်လီၤဒီး ပဘၣ်မံလၢဒၢးခါလၢ်ယဲ, လၢစၢၤဝဲန့ၣ်ဝဲ, ဒီးစၢၤအီၤဒီး အဂ့ၢ်န့ၣ် ကိညါဒီးကွၢ်လၢတၢ်ဘျုးနီၤ, ယၤပြဲးစၢၤသွ့ တၢ်ဒုးနမ့ၢ်ပစိၤအ့ၣ်နၤနမၤပှဲၤဘၣ်, တၢ်အိၣ်ဖှိၣ်သရၣ်မ့ၢ်အိၣ်ဒီး ဘၣ်ကဲအိၣ်တကံ, မၤတဘၣ်ဘၣ်နီၤ တၢ်ဟဲဝံလၢဘၣ်ကဲအိၣ်တကံ ဘၣ်ကဲ ယမိၢ်တဲဝဲဒၣ်, ယမိၢ်တဲဝဲ, နလဲၤဘါထုကဖၣ်မုၢ်ကၢ နသးန့ၣ်အိၣ်ဖျဲၣ်, ယဒၣ်သးအိၣ်လီၤဒီး သးအိၣ်လၢတဲသ့ပူၤ, တၢ်တူၢ်ဝဲတဲတြီ, ယတၢ်နလဲၤထံၣ်ယဘါထုကဖၣ်ဖျဲၣ် တဲ သးနၢ်ဝံသးထံၣ်ဝံၤလံ နဘါထုကဖၣ်မုၢ်ကၢ သ့ၣ်ညါဘၣ်, မ့ၢ်ဘါထုကဖၣ်ဒီး ဘါထုကဖၣ်ကဘၣ်ဒိၣ်ခိၣ်ဒိၣ်က့ၤ မ့ၢ်လၢသးဝံဒၣ်ဒီး ဟီသရၣ်ဃါလံ, မၤလၢခံတပဲာ်, ဟီသရၣ်ဃါန့ၣ်, ပှၤလၢပှၤခိၣ်လိာ်ကျိာ်က့ၤ တၢ်ဖိသရၣ်တဲနၤတဲလိၤတဲဃီၤလီၤနၤလီၤနီၤ အဝဲမ့ၢ်နံၤနီၤတခွးမ့ၢ်လဲၤဟီသရၣ်ယံၤက့ၤဝဲ အဲကၠီ မံက့ၤကဲ, တမံက့ၤခိၣ်န့ၣ်, တၢ်ဖိသရၣ်လဲၤပှ့ၤန့ၢ်မံက့ၤတကးဟဲပှၤ, အဃုဒီးယမံက့ၤလီၤမွဲ, ယဟဲလီၤနီၤ ယမံက့ၤခိၣ်, တဘၣ်သးက့ၤဝဲမုၢ်ကပၤလၢန့ၣ်, မ့ၢ်ဆါခိၣ်ယလဲၤပာ်တ့ၢ်လၢ တၢ်စိတၢ်ဖးဟံၣ်ဘၣ်ဒီး မ့မ့ၢ်နက့ၤကီၢ်ကၠီမုၢ်က, န့ၣ်ဒိၣ်ဖိတလၢာ်ကိးပှၤ မ့ၢ်လၢာ်ကိးပှၤလၢကပာ်တ့ၢ်န့ၢ်အီၤပှၤတလၢာ် ပာ်တ့ၢ် ဘၣ်ဆီလီၤခဲမနၤဖျၢၣ်လၢန့ၣ် လဲၤဆ့ၣ်နီၤအိၣ်ကလံၤ လၢန့ၣ် အိၣ်တကံ အိၣ်တကံမုၣ်မၤလဲၤလီၤဒၣ်လဲာ်န့ၣ် အိၣ်တကံ အိၣ်တကံ ဒိၣ်ဖိ နအီၣ်န့ၣ်တဲတယၤအိၣ်မးတကဲလၢၤဘၣ်, မ့ၢ်ယဒ့မုၣ်ဒၣ် ယမ့ၢ်ဒ့မုၣ်ဒၣ်တဖၣ်မ့ၢ်ပျိာ်ကလဲာ်, ပှၤအိၣ်တဂၤန့ၣ် တဂၤခံဂၤ ကးဘၣ်မုၢ်ကအိၣ် တဂၤညါဖိလီၤ, တၢ်ကဲအီၣ်ဆိကမိၣ်ဝဲ, ယတၢ်လဲၤဘၣ်မ့ၢ်အိၣ်ဒံးဧါ, အမ့ၢ်မၤတၢ်မၤ အပ့ၤဂၤန့ၣ် မၤဝဲလၢမၤနံၤလဲၣ်, တၢ်ကပိာ်ဝဲတဂၤန့ၣ် ကၠီၣ်ဝဲမၤဒီးနံၤဒီးဖိဆံး ဒံး, ဝၤဂၤဒံးအဝဲဒံးအကျိာ်, ကဲလီၤယတဲအီၤမုၢ်ကဒီး ယတဲအီၤမုၢ်ကဒီး ယတဲဒီး မ့ၢ်တမံၤဒီး ပှၤဖီလာ်ဒီးဟဲဖီက့ၤကီၢ်ပှၤဒီး အဝဲသ့ဒီး အဝဲကတဲ ဘျီဒီးအဝဲနမ့ၢ်လဲၤပှ့ၤမးမး, အမၤမးမးသ့ဘၣ်န့ၣ်, လဲၤပှ့ၤမးမးတဖၣ်သိးဒီးဝဲလဲၤကၠီပျီပှ့ၤ သိးလၢဖးသူဘ့ၣ်တၢ်ပျိာ် ယတဲဝဲ, ယက့ၤလီၤမုၢ်ယကဒီး တၢ်အီၣ်တၢ်အီအိၣ်မံၤမံၤဒီး တဲဝဲဒီး အမိၢ်တဲဝဲဒၣ် တၢ်အီၣ်တၢ်အီအိၣ်မံၤ, အိၣ်လၢ အမိၢ်တဲဒီးဝဲတဲဒၣ်, တၢ်အဝဲကမၤကဒုးကီပှၤ, ဒီးတၢ်လၢပှၤလဲၤထီၣ်မုၢ်က့ၤဒၣ် ပှၤလၢလံန့ၣ် ပှၤညီလဲၤထီၣ်ဒံးဒီး ယကလီၤကလီၤယကလီၤမး, ဘၣ်တၢ်တလၢဘၣ် တၢ်လၢယၤန့ၣ် အဝဲမၤမူဒါဝံၤလံ, အတဲပၠးဒီး အမါဒီးမုၢ်နၤဝဲတၢ်ဂ့ၢ်တၢ်ဘျီကယီၤဝဲ, မၤမူဒါဘၣ်, ဘၣ်ဆိကမိၣ်ထံၣ်လၢခဲလၢာ် လၢဘၣ်လံ, ဒီးဘၣ်လဲၤပှၤဒီးဘၣ်ဒီး, နဘီဒီဒူၣ်လံ, ဘီလဲၤဘီနၤအီၤလံ, လၢကၠီမံ လဲၤပှ့ၤန့ၢ်မံက့ၤတခါ, ယဆိကမိၣ် အပူၤဂဲၤဖိလီၤ လဲၤမၤလၢပှၤသးဝဲ မ့ၢ်န့ၣ်တူၢ်အဃိဒၣ်လဲၣ်, ဘၣ်ခီဘၣ်, ဘၣ်ခီဘၣ်ယၤန့ၣ်မး, အိၣ်လၢန့ၣ်မး, လၢယဟးဝဲနမၤကျဲဘၣ်, အိၣ်လၢ တၢ်ဖိသရၣ်သးပှၢ်တအိၣ်ဝဲလီၤ, ဖးန့ၣ်, ဘၣ်မ့ၢ်ယဲန့ၣ်, နက့ဖီၣ်မဲာ်လီၤဝဲ, ယပှၤမ့ၢ်, တၢ်မ့ၢ်မၤသးယဲန့ၣ် မၤကွၢ်ကွၢ်ဃီၤ မ့ၢ်မၤယမိၣ်သးဖိသးမဲာ်ဖုသ့န့ၣ်, တဲနၤ, ယမိၢ်ဘၣ်ဒၣ်န့ၣ် ယမိၢ်ဘၣ်ဒၣ်န့ၣ် ဖးမီၤငါန့ၣ်, ဒီးပှၤတမၤကျဲ ပှၤဘၣ်ဆိၣ်ကီးဘၣ်ဆိၣ်ကီးလၢထံဆူၣ်လံ, မၤနံၤလံ တမၤတမၤလၢ ဘၣ်လဲၣ်, ပှၤပှ့ၤလီၤယခဲလၢာ်အချ့လီၤ ယက့ၤပဲစ့ကီးမံကံၤတခိၣ်မ့ၢ်ဝဲန့ၣ်, လဲၤမး, လဲၤဘီမၤတၢ်မံကွၢ်လဲၤဘီဘၣ်, လဲၤဘီ, မ့ၢ်ဧါ, ကဒိဘၣ်တၢ်ဟါန့ၣ်, လဲၤဘီ, ဒီးတၢ်န့ၣ်, ယပာ်တ့ၢ်နၤအမျိုးတိၤလီၤ, အီၤနဆၢနၤ, ဆၢထံသိနၤန့ၣ် ဒိဘၣ်, နဆၢထံသိအီၤလၢဖိလၢတဂၤဝဲန့ၣ်, လဲၤလဲၤ ယပျးသု ယဒိဖိ ယဒိဖိ, အဲၣ်အီဘီဘ့ၣ်နီၤ, တဲပျးနနီၢ်ကဲဖိ, တဲပျးနနီၢ်ကဲဖိ, နီၢ်ဘီတခါဃီအံၤ, နကိးလၢဝၤချုးဘီ တမ့ၢ်ဘၣ်, ဝၤဆၢဘီဆၢ, ဝၤဆၢဘီ အီၣ်လံဘီၣ်ဆၢဘီၣ်လံ, ဒိၣ်ဖိဟဲက့ၤမၤတၢ်ဘူၣ်, ဟဲက့ၤပှ့ၤဒီးဖိဒံဖိသၣ်တၢ်အီၣ်တၢ်အီဒီဒူၣ်, ဘီၣ်ဆၢဝဲကဖီခဲမုၢ်ဆ့ၣ် ကဖီကသူထံဒၣ်, ခါလံ ဒ်ဖးကွဲဘါယွၤဘျီ, အမၤဘီၣ်ဆၢဝဲကသူဘျီကသူထံမး, ဘီၣ်ဘီၣ်ဖျၢၣ်ဖျၢၣ်ဂ့ၤမး, ဘီၣ်ခါအဝဲနချီ နက့အဝဲတခးဘၣ်, အဝဲဝါဖျၢၣ်လၢ်, နီၢ်နခ့နကလံၤတဂ့ၤတဟါအံၤ, ဘီၣ်ခါအံၤ ဘီၣ်ဆၢတၢ်ဝဲ, ထံမ့ၢ်ဘၣ်ခီတန့ၣ်, ထီၣ်ဒီးတၢ်ကၠိဒီးတၢ်ယီၤ, အဝဲ, ဒိၣ်ဖိအဒံးကးလီၤနဝဲထံမ့ၢ်ခိၣ်, ဒိၣ်ဖိနမ့ၢ်က့ၤဝံၤန့ၣ်ဒီးအချံခိၣ်မး, ဒီး, မ့ၢ်ခိၣ်ဒီးဟီၣ်ခိၣ်မ့ၢ်နံၣ်ဒ်က့ၤဝံသ့, နဘၣ်ဝံလီၤလၢ, ဒ်ခီဒီးဖိသရၣ်ဂၤလၢဆဲးလီၤလၢဒ်နၤ, ဆဲးလီၤဘၣ်ဒ်, ဆဲးလီၤဘၣ်ဒ်, အလၢတဝဲဖံတၢ်ဖီခိၣ်ဖဲန့ၣ်ခိၣ်, ထံၣ်ယွၤဘၣ်တၢ်အါဘျီဂၤ တၢ်သီသံတကျီဖုၣ်ကျီဖုၣ်လီၤထံၣ်လိာ်ဟါမၢ်, အဘၣ်အတဲဝဲလဲၣ် တၢ်တၢ်ဘၣ်ပှၤမတၤမၤ လဲၤဘီၣ်ဒီးအါဒီးဘီၣ်လၢန့ၣ်လံ, ဘၣ်တဝဲသူၣ်လီၤဘီၣ်လၢ, ဘီၣ်ဘီၣ်မုၢ်နၤဃီ, ဘၣ်လဲၣ်, သူၣ်လီၤလံ